Hi hi, ဟဲဒီးလံ ဟဲဒီးလံ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်ကစီၣ်န့ၣ်လီၤဆီအိၣ်ကိးမုၢ်နံၤဃၣ်ဃၣ်နီၤ, မ့ၢ်သုကနၣ်ကဲဒၣ်သ့ၣ်တဘၣ်ဘၣ်နီၤ, တနီၤနီၤကနၣ်ကဲတဲဝဲဒၣ် တနီၤနီၤကနၣ်တကဲလီၤ ယသ့ၣ်ညါနီၤ, ကတဲတဲလီၤတၢ်ဖးဆူၣ်ဘၣ်တဂၤဒ်နီၤ ကကွၢ်ဆါမဲာ်ယၤကအိၣ်တနီၤနီၤ, ဒီးလၢ ကနၣ်ကမုာ်ဒီးကအိၣ်လီၤ, ဒ်လဲၣ်ဒ်လဲၣ်တဘၣ်နီတမံၤဘၣ် တၢ်ပကဲပှၤကညီန့ၣ် အဂၤမံၤဂၤမံၤနီၤ, တနံၤန့ၣ်ဒီး 25 သီနီၤ, 25 သီ အလါ 10 2021 နီၤ, 25 သီနီၤ လၢနံၤနီၤ ဆဲးလါဘဲ 2020 လၢ ကပာ်ဖျါန့ၢ်သုတၢ်ကစီၣ်မုာ်မုာ်ခုၣ်ခုၣ်တခါခံခါနီၤ, မ့ၢ်ယၤဒ်ယသးခုမး တၢ်ကစီၣ်တနံၤညါနီၤ တခါခံခါပှၢ် ကျၢၢ်သးဂ့ၤမး, ဘၣ်ဆၣ်သနာ်က့ မ့မ့ၢ်လၢဒုၣ်ဒါတခီဒီး ကသးအုးဝဲလီၤနီၤ, အိၣ်ဆူၣ်အိၣ်ချ့ခဲလၢာ်နီၤ ဒီပုၢ်ဝဲၢ်သ့ၣ်တဖၣ်နီၤ သုဟဲကွၢ်ဒီးတၢ်နီၤ အိၣ်ဆူၣ်အိၣ်ချ့ကိးဒံးနီၤ မ့ၢ်လီၤ ဟဲဒုးနဲၣ်စု yes yes စီၤအူ hi, okay နီၤ ဒီပုၢ်ဝဲၢ်သ့ၣ်တဖၣ်နီၤ, အဝဲလၢဟဲနုာ်ကွၢ်တၢ်စဲၤခံကျါဟီဒီးသု အဝဲက့ၤကနၣ်ကဒါလီၢ်ခီၣ်ထံးမးနီၤ, အဝဲဒၣ်ဒီးယကစးထီၣ်တဲခဲအံၤနီၤ တၢ်ကစီၣ်လၢယကတဲသုန့ၣ်ဒီး တၢ်ကစီၣ်သၢခါနီၤ, တနံၤညါလၢသုးက့တၢတၢ်ဂ့ၢ်တခါ, လၢသုးက့ယဲၢ်တခါနီၤ, ဒီးအဂၤတခါန့ၣ် BGF ထၢသုးတၢ်ဂ့ၢ်တၢ်ကျိၤတခါမးနီၤ, BGF ထၢအါထီၣ်ပှၤနီၣ်ဂံၢ်မးနီၤ, ခီပညီယကတဲတၢ်ဂ့ၢ်န့ၣ်သၢခါနီၤ, လၢနံၤနီၤယမလီၤသဒ့သၢခါနီၤ, လၢတခါနီၤ တၢ်မၤတ့ၢ်နီၤ အဂဲၤကၠိ နံၣ်ခါတခါနီၤ တၢ်မၤငါအဂဲၤကၠိ သၢခါတခါနီၤ, ဘၣ်ဆၣ်လၢ BGF က အထၢဆိသီးနီၤ BGF သီးယါနီၤ, အဃိန့ၣ်နီၤ ခဲန့ၣ် ယကလဲၤဆိလၢသုးက့တၢနီၤ, သုးက့တၢန့ၣ် တၢ်ဒုးကဲထီၣ်လၢဖဲမဟါတနံၤမး, မဟါတနံၤန့ၣ် အဝဲဒၣ် ဖဲဂီၤခီ 4 နၣ်ရံၣ်နီၤ, တီတီန့ၣ်မးနီၤ, အဝဲန့ၣ် ပယီၤဟဲထီၣ်နီၤ, ပယီၤလဲၤလဲၤလီၤနီၤ, ပယီၤသုးဟဲထီၣ်န့ၣ် ဘၣ်တၢ် join အီၤနီၤ, ကီၢ်သူလ့ၤသုး join ဒီးမ့ၣ်ပိၢ်ဖဲန့ၣ်ဒီး ဘိချံမးနီၤ, ဒီးဝၤခးတံၢ်ဖဲန့ၣ်နီၤ, အဝဲတၢ်လီၢ်လၢတၢ်ဒုးကဲဂီၤခီ 4 နၣ်ရံၣ်သုးက့တၢန့ၣ်နီၤ ကိးဝဲဒၣ်လၢထံညၣ်လူၢ်ဒီးနီၣ်ထိၣ်ဒ့ၣ်ဘၢၣ်စၢၤနီၤ, အဝဲန့ၣ် ထံညၣ်လူၢ်ဒီးနီၣ်ထိၣ်ဒ့ၣ်ဘၢၣ်စၢၤဖဲန့ၣ်တဝီနီၤ, မၤကဒီးလၢဂီၤခီ 7 နၣ်ရံၣ်တဲဝဲဒၣ်နီၤ တဝီကဒီးနီၤ, အဝဲန့ၣ် နီၣ်ထိၣ်ဒ့ၣ်စ့ၢ်ကီးနီၤ နီၣ်ထိၣ်ဒ့ၣ်ဒီးအဝဲဒၣ် ကၠီသံၣ်နါနီၤ အဘၢၣ်စၢၤဖဲန့ၣ်နီၤ, ဖဲန့ၣ် 7 နၣ်ရံၣ်နီၤ နီၣ်ထိၣ်ဒ့ၣ်ဒီးကၠီသံၣ်နါ တၢ်ဒုးကဲခံဝီတဝီ, သၢဝီတဝီန့ၣ် 9 နၣ်ရံၣ်ဒီးအနၣ်ရံၣ် 10 ဘၢၣ်စၢၤဖဲန့ၣ်နီၤ, တၢ်ဒုးကဲထီၣ်န့ၣ် ပှၤ join ဒီးပယီၤန့ၣ်မ့ၣ်ပိၢ်စ့ၢ်ကီးလီၤနီၤ, ဘိချံန့ၣ် ခီပညီန့ၣ် သၢတီၤန့ၣ်သၢဖျၢၣ်မးနီၤ ဘိချံန့ၣ်, ကီၢ်စးသၢနီၤ ဒီးဝ့ၢ်ရီ ဒီးအဝဲဒၣ် နိၣ်ဖးလဲၢ်ဘၢၣ်စၢၤဖဲန့ၣ်နီၤ, အဝဲန့ၣ် ဖဲ 9 နၣ်ရံၣ်နၣ် 10 န့ၣ်နီၤ, ကီၢ်စးသၢတၢ်လီၢ်နီၤ ဝ့ၢ်ရီ နိၣ်ဖးလဲၢ်ဘၢၣ်စၢၤဖဲန့ၣ်နီၤ သၢဝီ, ဖဲန့ၣ်သ့ၣ်ညါဘၣ်လၢဒုၣ်ဒါပယီၤန့ၣ်နီၤ ပယီၤသုးလဲၤလဲၤလီၤနီၤ သံဝဲဒၣ်အဂၤ 10 နီၤ, ဒီးဘၣ်ဒိဝဲဒၣ်ခွံဂၤ, အဝဲန့ၣ်တၢ်လီၤတံၢ်လီၤဆဲးနီၤ, တၢ်ဒုးကဲသၢတီၤနီၤ 4 နၣ်ရံၣ်တခါ, 7 နၣ်ရံၣ်တခါ, 9 နၣ်ရံၣ်ဒီးနၣ်ရံၣ် 10 ဘၢၣ်စၢၤန့ၣ် တၢ်ဒုးကဲသၢဘျီန့ၣ်နီၤ ဘိချံပူအီၣ်သၢဖျၢၣ်ဒီးပှၤခးတကျိနီၤ, ဖဲန့ၣ်ပယီၤန့ၣ်သံအဂၤ 10 ဘၣ်ဒိဝဲဒၣ်ခွံဂၤနီၤ, အဝဲန့ၣ်သုးက့တၢတၢ်လီၢ်နီၤ, နာ်က့ခိၣ်နၢ်လၢဟူးဂဲၤ ခးဒုၣ်ဒါပယီၤသ့ၣ်တဖၣ် ယတကိးဖျါသုတမံၤဘၣ်နီၤ, အဝဲဒၣ်အသုးရ့ၣ်သုးဒ့မံၤ ယတကိးဖျါဘၣ် ယသ့ၣ်ညါမးနီၤ, ကလဲၤဒၣ်လၢခံခါတခါနီၤ, တၢ်ကစီၣ်လၢသုးက့ယဲၢ်နီၤ သုးက့ယဲၢ်န့ၣ် ပသ့ၣ်ညါဘၣ်လၢအဝဲဒၣ် BGF နီၤ, အဝဲဒၣ်ကီၢ်သူလ့ၤသုးဖီၣ်ချုးတဂၤ, ဖဲလါထီၣ်အသီ 20 ထဲလၢ 5 သီနီၤ, အသီ 20 န့ၣ်မးနီၤ, အဝဲန့ၣ် BGF တဂၤန့ၣ်နီၤ အဝဲကဲဝဲဒၣ်လၢ အပာ်ကလီၤသးလၢကဲဝဲဒၣ်သီခါမး နဲၣ်မးနီၤ, တၢ်လၢနဲၣ်န့ၣ် တမ့ၢ်သီခါဖးဒိၣ်န့ၣ်မး ကဲနဲၣ်မးနီၤ, အဝဲနုာ်လီၤကဲဝဲဒၣ်နဲၣ်န့ၣ် အဝဲ ပှၤသ့ၣ်ညါပှၤကွၢ်နီၣ်ဘၣ်မး အဝဲကဲ BGF အဃိန့ၣ်နီၤ, ဒီးအဝဲဟဲက့ၤန့ၣ် ထီၣ်လါယ့တၢ်လၢကီၢ်သူလ့ၤတၢ်လီၢ်နီၤ, ဟဲက့ၤဝဲကတၢၢ်တံၢ်စခါန့ၣ်နီၤ, တၢ်လၢကတၢၢ်တံၢ်န့ၣ် အိၣ်ဘူးလိာ်သးလၢမဲာ်ကနီနီၤ, အဝဲဒၣ်မိၢ်လိၣ်ပၢ်မ့ၢ်ဂ့ၤ ဝဲဘီကၠိၣ်လဲၣ်ဖဲန့ၣ်နီၤ, အဝဲန့ၣ်န့ၣ် BGF တဂၤန့ၣ် အိၣ်တဝီလၢကိးလၢဘုဝါကွံနီၤ, ပှၤဘုဝါကွံဖိမးနီၤ, ခီပညီ အဝဲဒုးကကဲ ဒုးကကဲနဲၣ်ထီၣ်တဲ ကဲဝဲဒၣ်ဖဲတသီခံသီ ပှၤသ့ၣ်ညါရီၣ်လံမး, ရီၣ်သနာ်က့ဒုး ခီဖျိသးလၢအခိၣ်အနၢ်န့ၣ် တဲအီၤလၢ လဲၤကွၢ်ဟုၣ်ဝဲဒၣ်ကီၢ်သူလ့ၤတၢ်လီၢ်ဒ်နီၤ, ပှၤသ့ၣ်တဖၣ်န့ၣ် အိၣ်ဒ်လဲၣ်အီၣ်ဒ်လဲၣ်လီၤဒ်န့ၣ် အဝဲသ့ၣ်ကဟဲထီၣ်ခးဝဲဒၣ်ကီၢ်သူလ့ၤမးနီၤ, ဖဲသုးက့ယဲၢ်ပှၤမးခီပညီ ဒီးဖဲဝဲဟဲက့ၤဝဲဒၣ်န့ၣ် ဟဲက့ၤကးတၢ်ဘီလီၤ, ဟဲက့ၤဝဲဒၣ်တုၤဖဲကတၢၢ်တံၢ်စခါန့ၣ် ပှၤဖီၣ်ချုး တၢ်ပှၤသ့ၣ်ညါပှၤကွၢ်နီၣ်ဘၣ်ဒီး အဝဲကဲ BGF နီၤ, အိၣ်တဝီဒီးဘုဝါကွံမးနီၤ, ကီၢ်သူလ့ၤသုးဖီၣ်လီၤဒ်န့ၣ် အဝဲန့ၢ်ဝဲဒၣ်ဒီး အဝဲကၠီၤဝဲဒၣ်ဒီး မတၤလဲၣ် ကျိဖုၣ်တခိၣ်နီၤ, ပှၤန့ၢ်ကျိဖုၣ်တခိၣ် အချံန့ၣ်အိၣ်အဖျၢၣ် 40 နီၤ ကျိဖုၣ်န့ၣ်, ဒီးပၢ်လၢလဲၤပံၤပိနီၤ စုကွံာ် မ့ၣ်ပိၢ်န့ၣ်မးနီၤ, လဲၤပံၤပိန့ၣ် အဝဲလွံၢ်ဖျၢၣ်, အဝဲန့ၣ်ကဲ BGF သုးဆ့ဆ့လီၤ, နာ်က့အဝဲကးတၢ်ဘီမးနီၤ, ကဲနဲၣ်ယၤန့ၣ် အဃိဒ်န့ၣ် မ့ၢ်ကီၢ်သူလ့ၤသုးမၤဒ်လဲၣ်ဒ်ကျၢၤဘၣ်, တၢ်လၢဒုၣ်ဒါတချုးလီၤ ကွၢ်လၢနကမၤန့ၣ်မ့ၢ်ဧါနီၤ, ပမၤဘၣ်နီၤ, နကဲဒုၣ်ဒါ ပာ်လီၤသးဒုၣ်ဒါလီၤ နချုးသး ယချုးသး ကွၢ်လၢကမၤန့ၣ် နဝဲတဘၣ်ဃးယၤဘၣ်နီၤ, ယတဲတၢ်ကစီၣ်ဒုးသ့ၣ်ညါသုလီၤနီၤ. အဝဲန့ၣ်ဒ်န့ၣ် ကဲဒၣ်ပကတဲလဲၣ် သီခါ သီခါနဲၣ်တူာ်မးနီၤ, ကဲဝဲဒၣ်သီခါနဲၣ်တူာ်ယါန့ၣ်မးနီၤ, တမ့ၢ်ဝဲဒၣ် အသးအိၣ်မၤတၢ်ဘူၣ်တၢ်ဘါလၢနုာ်လီၤကဲဝဲနဲၣ်ကန့ၣ်မ့ၢ်ဘၣ်နီၤ, နုာ်လီၤကဲနဲၣ်လၢ ကဟဲက့ၤထီၣ်လၢယကွၢ်ဟုၣ်ဝဲဒၣ်ကီၢ်သူလ့ၤတၢ်လီၢ်တၢ်ကျဲနီၤ. နမ့ၢ်ကဲသီခါ နကဲ BGF နမ့ၢ်ကဲသီခါ မ့ၢ်ကဲနဲၣ် နတလိၣ်ကၠီၤကျိဘၣ်ယၤနီၤ, နဟးထီၣ်က့ၤလီၤ. အဝဲန့ၣ်ကၠီၤတကျိ ကျိဖုတခိၣ် အချံ 40 အဖျၢၣ် 40 န့ၣ် ကျိချံန့ၣ်, ဒီးအဝဲစုမ့ၣ်ပိၢ်လွံၢ်ဖျၢၣ်နီၤ မ့ၢ်လၢဘံဘိနီၤ. အဝဲန့ၣ်ဝဲဒၣ် BGF တဂၤန့ၣ် အဝဲ အအိၣ်တဝီန့ၣ် ဘူးဝါကွံာ်နီၤ တၢ်ဖီၣ်အကျၢၤနီၤ. အဝဲဒၣ် ဖဲကတၢၢ်တံၤစခါန့ၣ် ကလဲၤကဒါလၢ တၢ်ကစီၣ်လၢ တနံၤညါမးနီၤ, တနံၤညါတၢ်ကစီၣ်န့ၣ် အဝဲဒၣ် ပသ့ၣ်ညါဘၣ်လၢ တနံၤညါ 25 သီမးနီၤ တၢ်လီၢ်န့ၣ် ပသ့ၣ်ညါလၢနိၣ်ဖးလဲၢ်န့ၣ်လီၤ. တၢ်လီၢ်ဖဲန့ၣ်နီၤ ပယီၤသုးခိၣ်ဒီးလ့ထီၣ်လ့လိၤ ပှၤသ့ၣ်ညါမးနီၤ, ပှၤသ့ၣ်ညါဝဲပာ်သူၣ်ပာ်သး ပှၤကွၢ်ဟုၣ်အဘျီအါလံ. အကၢ်ဆိကမိၣ်လိာ်သးလၢပှၤတကျၢၤဘၣ်ဒီးနီၤ, တနံၤညါဟဲထီၣ်န့ၣ် ဖဲဝဲနိၣ်ဖးလဲၢ်ကါကျဲခိၣ်န့ၣ် သုးက့ယဲၢ်ပှၤတီၢ်ဝဲဒၣ်ဒီးကျိဖိလီၤ. ပှၤတခးကျိဖိ ပှၤတကွဲတမ့ၢ်ပိၢ်ဘၣ်နီၤ ပှၤခးကျိဖိလီၤနီၤ. ကါကိးအံသးပိၢ်နီၤ ကါတခိၣ်န့ၣ်ဘျံး အကစၢ်နာ်က့ဒါ ပှၤန့ၢ်ဒၣ်ကျိပျီ အဝဲန့ၣ် ပယီၤသုးခိၣ်န့ၣ် အဝဲကဲဒၣ်တၢ်ခွဲးမူနီၤ ဆၣ်သၢဖျၢၣ်မးနီၤ. အဝဲန့ၣ်မူဒါဖးဒိၣ်တဂၤအံၤနီၤ. နာ်က့ဒီးတနံၤညါဒီး bye bye လံ လၢဝဲလၢမ့ၣ်အူကျါလၢလရာ်ပူၤလံနီၤ, goodbye လီၤနီၤ. အကါတခိၣ်နာ်က့ကိးအံသး ဒ်သိးလၢညါတဘျီန့ၣ်နီၤ သုးက့တၢပှၤခးဝဲဒၣ်လၢကါဝါအိၣ်ခိၣ်သုနီၤဒံးဧါ. အဝဲန့ၣ်နီၤ အဃိန့ၣ် အဝဲတနံၤညါလီၤနီၤ 25 သီတၢ်ကဲထီၣ်သးန့ၣ်နီၤ အဝဲန့ၣ် ဖဲနိၣ်ဖးလဲၢ်နီၤ အဝဲတၢ်လီၢ်နီၤ အဝဲန့ၣ်ပယီၤသုးခိၣ်တဂၤနီၤ ဟးထီၣ်လၢယဲဒၣ်မး ဟးထီၣ်က့ၤလီၤ ဆိကမိၣ်ဒၣ်ပှၤတသ့ၣ်ညါဘၣ်မးနီၤ. တနံၤညါဒီးအတၢ်မၤဝံၤလံနီၤ အဝဲန့ၣ်သုးက့ယဲၢ်သုးပျၢ်လီၤန့ၣ်ဒီး ပှၤခးတကျိဖိလီၤ AK လီၤ. ပှၤခးခံထံၣ်သၢထံၣ် တၢ်ဝဲနီၢ်ကါယဲန့ၣ်ဝဲဘျံးလီၤ ကါတကျၢၢ်လီၤ ဒါဘျီဃီ ပှၤန့ၢ်ဒီးကျိ တတၢ်ဖိတၢ်လံၤတပူၤညါ နာ်က့ဒီး ခါဆူညါဘၣ်သုကသ့ၣ်ညါထီၣ်ခဲန့ၣ် ယကျၢၤထဲတဲကျၢၤသုထဲလီၤမးနီၤ. မ့ၢ်ဒၣ်တၢ်သးခုတခါနီၤ. အဝဲန့ၣ်ကဲဒၣ်ပယီၤဆၣ်သၢဖျၢၣ်မးနီၤ ပယီၤသုးခိၣ်ဆၣ်သၢဖျၢၣ်နီၤ တၢ်ခွဲးမူမးနီၤ. OK ကလဲၤကဒါလၢ BGF တၢ်ဂ့ၢ်တစဲးနီၤ BGF န့ၣ် ပသ့ၣ်ညါဘၣ်ခဲန့ၣ် လူၤထၢန့ၢ်ဆူၣ်သုးလီၤ. ဘၣ်မနုၤ BGF န့ၣ် ဟဲထီၣ်ဒၣ်လၢသုးက့ယဲၢ် သုးက့တၢ သုးက့ဃုန့ၣ် ဘၣ်ဒိဘၣ်ထံးအိၣ်က့ၤဒီးသံအါယံၤနီၤ ခဲန့ၣ် အပှၤနီၣ်ဂံၢ်လီၤစှၤဒၣ်နီၤ. ဒီးကဲဒၣ်မံၤအီစးထီၣ်ဒူၣ်လံနီၤ ပကတဲဟီၣ်ခိၣ်ဃၢ်မးနီၤ. အဃိန့ၣ် ခဲန့ၣ် BGF န့ၣ် ထၢန့ၢ်ဆူၣ်အါထီၣ်သုးလၢဝဲဒၣ် ပီၣ်တီၣ်တဝီမ့ၢ်ဂ့ၤနီၤ လၢ ပကတဲလဲၣ် အဝဲဒၣ်လၢ အဝဲမ့ၢ်ယုၢ်ငိန့ၣ် ခဲန့ၣ်လီၤဆီလၢမ့ၢ်ယုၢ်ခီတီနီၤ. အဝဲန့ၣ် BGF န့ၣ် ထၢန့ၢ်ဆူၣ်သုးန့ၣ် တဲဝဲဒၣ်လၢ ဆီၣ်ချဲဝဲညီမးခီပညီနီၤ သုမ့ၢ်ကဲသုး BGF သုးန့ၣ် တလိၣ်လၢသုလဲၤခးတၢ်မဲာ်ညါဘၣ် သုတဘၣ်လိၣ်လဲၤသုးက့တၢဘၣ် သုတဘၣ်လိၣ်လဲၤသုးက့ယဲၢ်ဘၣ် သုတဘၣ်လိၣ်လဲၤသုးက့ဃုဘၣ် တဲဝဲဒ်န့ၣ်. သုမ့ၢ်ကဲ BGF သုးန့ၣ် ပကဟ့ၣ်သုလါလဲဒီးဟုဘ့ၣ်ဟုသးသ့မး တလါဂီၢ်တလါဂီၢ် ပှဲၤကလီပှဲၤကလီ စံယိဝဲဒ်န့ၣ်မးနီၤ. ဒီးမ့မ့ၢ်လၢအပိာ်မုၣ်အမ့ၢ်ဂ့ၤ ပိာ်ခွါမ့ၢ်ဂ့ၤ ကဲတသ့လီၤဒီး ပိာ်မုၣ်သ့ၣ်တဖၣ်န့ၣ် ကဘၣ်ကဲကၠိသရၣ် တကသံၣ်သရၣ်မုၣ်မ့ၢ်ဂ့ၤ မ့မ့ၢ်ပိာ်ခွါန့ၣ် ကဘၣ်ခိးဒူသဝီဒ်န့ၣ်လီၤ တဲဝဲနီၤ. ဒုးထီၣ်တၢ်မၤလိမ့ၢ်ဂ့ၤ ဟဲက့ၤအိၣ်လၢသဝီလီၤ တဲန့ၣ်. အဃိန့ၣ် အဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်နီၤ သုတဘၣ်လိၣ်နာ်အီၣ်ရံၤနီၤ BGF န့ၣ်နီၤ. တုၤလၢနအီၣ်ပယီၤလါလဲလီၤန့ၣ် တၢ်လၢ နအီၣ်ဘၣ်တၢ်လီၤန့ၣ် နကဘၣ်မၤန့ၢ်ဘၣ်တၢ်မၤအဃိန့ၣ် သုဘၣ်သ့ၣ်ညါနီၤ. အဝဲန့ၣ် သုတဘၣ်လိၣ်နာ်အီၣ်ရံၤနီၤ. ခဲကသု ကကဲထီၣ်ဝဲဒၣ် မံၤအီစးလၢတၢ်ကလီကလီပူၤနီၤ လၢပယီၤဂီၢ်အဘျုးတအိၣ်ဘၣ်မးနီၤ. အဃိန့ၣ် သုမ့ၢ်သံန့ၣ်သံလၢသုပှၤကလုာ်အဂီၢ်, မၤတၢ်သုပှၤကလုာ်အဂီၢ်သၣ်နီၤ. သုကိးန့ၢ်ပယီၤလါလဲတစဲးတမှဲၤဒီး သုက ဟဲက့ၤခးသုပှၤကလုာ်နီၤ. သုမ့ၢ်တသံဘၣ်ဒီး သု မ့မ့ၢ်လၢဖုပှၢ် ဖုလံၤမုၣ်ပှၢ်ဖုပှၢ်တကျါနီၤဒီး ဖိမါကအိၣ်မုၣ်ကမဲဖိဃဲနီၤ, မ့ၢ်တသံဘၣ်တကျါန့ၣ်ဒီး ကဲထီၣ်ဟဲဒံးခဲမ့ၢ်အစုတုၤခီၣ်တုၤမဲာ်ဘျီၣ်ဒီး ဖိမါဘၣ်ကွၢ်အံၤနၤတချုးနီၤ. အဝဲန့ၣ် သုကအီၣ်ဘၣ်ပှၤလါလဲတစဲးဖိလီၤနီၤ. ပှၤကမၢသုခဲကနီၤ. တၢ်လၢနဖီၣ်တၢ်စုကဝဲၤန့ၣ် နုာ်လီၤသုးလီၤဒ်န့ၣ် တၢ်သိၣ်တၢ်သီအိၣ်လီၤန့ၣ် သုကဟးထီၣ်န့ၣ် တမ့ၢ်တၢ်ညီလၢၤဘၣ်နီၤ. သုကဘၣ်သ့ၣ်ညါနီၤ. ပှၤမ့ၢ်မၢသုန့ၣ် သုကဘၣ်လဲၤလီၤ. တလီၤဆီဒီးသုကဲထွံၣ်ဘၣ်နီၤ. ပှၤမ့ၢ်ကူၣ်ကူၣ်န့ၣ် သုဘၣ်လဲၤလီၤနီၤ. ပှၤမ့ၢ်ကိးဟဲက့ၤ သုကဘၣ်က့ၤလီၤနီၤ. အဝဲန့ၣ် သုဘၣ်သ့ၣ်ညါနီၤ. အဃိန့ၣ် သုမ့ၢ်ကဲပှၤကညီန့ၣ် သ့ၣ်ညါသုသးလၢပှၤကညီ, တဘၣ်ကဲ BGF သုးဒ်န့ၣ်. BGF သုးန့ၣ် မ့ၢ်ဒၣ်မၤတၢ်လၢပယီၤဂီၢ်လီၤ. တမ့ၢ်လၢမၤတၢ်လၢပှၤကညီဂီၢ်ဘၣ်နီၤ. သုကဘၣ်သ့ၣ်ညါနီၤ. အဃိန့ၣ် တဲသုလံ သုမ့ၢ်လဲၤကဲ BGF သုးန့ၣ် တလီၤဆီသုကဲထွံၣ်ဘၣ် ပှၤကမၤ ဟဲက့ၤဟဲက့ၤ ပှၤမ့ၢ်တဲကူၣ်ကူၣ်ကူၣ် ပှၤမ့ၢ်မၢသုဘၣ်လဲၤလီၤ. သုတဲဆၢမၤညါတသ့လၢၤဘၣ်နီၤ. သုကဘၣ်သ့ၣ်ညါ. အဃိန့ၣ် တနီၤနီၤဒ်ကကဲအိၣ်လီၤတဲဝဲနီၤ. တနီၤနီၤလၢ ခဲဒုးပနၢ်ပၢၢ်မးနီၤ လၢတၢ်ဆူးတၢ်ဆါတၢ်ကီတၢ်ခဲဖီခိၣ်ဒီး ဃုအီၣ်ဃုအီဘၣ်ကီဒီးကမၤဝဲအိၣ်လီၤ. ကၢ်သိးတၢ်ဟဲနုာ်ကအီၣ်ဘၣ်အီဘၣ်န့ၣ် ဘၣ်ဆၣ်သနာ်က့န့ၣ် နကအီၣ်ဘၣ်ထဲတမီခံမီန့ၣ် နကဘၣ်ဟ့ၣ်လီၤက့ၤနသးသမူဒီဖျၢၣ်န့ၣ် လၢနပှၤကလုာ်ဂီၢ်န့ၣ် မ့ၢ်ယၤလၢပယီၤဂီၢ်န့ၣ် နဘၣ်သ့ၣ်ညါမးနီၤ. အဝဲန့ၣ် အဘျုးတအိၣ်ဘၣ်နီၤ အဲၣ်ဒိးတဲနီၤ. OK နီၤ တနံၤညါဒုးတၢ်ကစီၣ်ဒုး ပျၢ်လီၤန့ၢ်သုဝံၤလံနီၤ သၢခါနီၤ လွံၢ်ခါနီၤ အဝဲန့ၣ်လၢသုးက့တၢတၢ်လီၢ်န့ၣ်နီၤ ဖဲမဟါတနံၤနီၤ တၢ်ဒုးကဲထီၣ်သၢတီၤနီၤ အဝဲန့ၣ်န့ၣ် 4 နၣ်ရံၣ်တဝီ 7 နၣ်ရံၣ်တဝီနီၤ ဂီၤခီနီၤ အနၣ်ရံၣ်ဆံဒီး 9 နၣ်ရံၣ် နၣ်ရံၣ်ဆံတဝီနီၤ အဝဲန့ၣ်သၢဝီနီၤ တၢ်လီၢ်ဒ်န့ၣ် ထံညၣ်လူၢ်နီၤ နိၣ်ထိၣ်ဒ့ၣ်နီၤ အဘၢၣ်စၢၤဖဲန့ၣ်နီၤ နိၣ်ထိၣ်ဒ့ၣ်ဒီး ကၠီသံၣ်နါဖဲန့ၣ်နီၤ တၢ်လီၢ်န့ၣ် ဖဲန့ၣ်တတီၤဒီးနီၤ အဝဲဘျီဒ်န့ၣ် ကီၢ်ကၠးသၢနီၤ ဝ့ၢ်ရီဒီးနိၣ်ဖးလဲၢ်ဘၢၣ်စၢၤဖဲန့ၣ် တၢ်ဒုးကဲထီၣ်တဝီဒီးနီၤ သၢဝီမးနီၤ အဝဲန့ၣ်ပယီၤန့ၣ်သံဝဲဒၣ်ဖဲမဟါတနံၤနီၤ အဝဲအဂၤ 10 ဘၣ်ဒိခွံဂၤနီၤ အဝဲန့ၣ် ပယီၤသုးလၢလဲၤလီၤနီၤ တနံၤညါအံၤ 25 သီနီၤ ပယီၤသုးခိၣ်ဟဲထီၣ်ဝဲဒၣ်ဖဲဂီၤခီ ဒီးကါတခိၣ်နီၤ ပှၤခး အဝဲန့ၣ်ကီၢ်သူလ့ၤသုးခး သံဘျီဃီလီၤ ပှၤန့ၢ်တၢ်ကျိတၢ်စုကဝဲၤနီၤ ကါတခိၣ်န့ၣ်ကကွံာ်သးနီၤ အဝဲန့ၣ် ပယီၤသုးခိၣ်အတၢ်န့ၣ် ဆၣ်သၢဖျၢၣ်နီၤ အဝဲန့ၣ် တၢ်ခွဲမူနီၤ ပတီၢ်လၢန့ၣ်နီၤ အဝဲတဲပၠးသုထဲန့ၣ်နီၤ ယကလဲၤဒၣ်လၢဖျၢၣ်မးနီၤ ဒီပုၢ်ဝဲၢ်လၢဖျၢၣ်သ့ၣ်တဖၣ်ဒီး အဲၣ်ဒိးသ့ၣ်ညါက့နီၤ အီစူလီၤစဲးနီၤ ဒီပုၢ်ဝဲၢ်သ့ၣ်တဖၣ်နီၤ လၢနံၤနီၤ မလီၤပၠးသုလၢသဒ့လၢဖျၢၣ်လီၤ စီၤနီၤယလီၤဝဲအီၤ ဘၣ်တဲဒီးဖျၢၣ်ကစီၤယမးနီၤ ဝ့ၢ်ကိးဖိတဂၤလၢ ဝံသးစူၤကိးဒ့တဂ့ၤ ဒီပုၢ်ဝဲၢ် ပျၢ်လီၤဆိတၢ်ကစီၣ်တကဲး ခဲကမၣ်က့ၤကိးနၤမး အဝဲ ယမလီၤပၠးသုလၢဖျၢၣ်တကဲးနီၤ အဝဲမုၢ်ဂၤလၢနံၤနီၤ ဆဲးဒီးကဲထီၣ် 24 သီနီၤ လၢတၢ်မၤတ့ၢ်နီၤ ဆဲးဒီးကဲထီၣ်သၢထီၣ်နီၤ အဝဲဒၣ် လၢလီၤထီၣ်နီၤ အဝဲဆဲးဖီ 4 နၣ်ရံၣ်နီၤနီၤ ခးဝဲနီၤလၢထံနီၤ ထံညၣ်လူၢ်ဒီး အဝဲနီၣ်ထိၣ်ဒ့ၣ်ဘၢၣ်စၢၤဖဲနီၤလၢဂီၢ်နီၤ နံၣ်ထံလံထံနီၤ ဖဲ 9 နၣ်ရံၣ်နီၤ ဆဲးဖီထီၣ် 9 နၣ်ရံၣ်နီၤ အဝဲဒၣ်နီၣ်ထိၣ်ဒ့ၣ်ဒီး ကၠီသံၣ်နါဖဲနီၤလၢဂီၢ် ဆဲးဒီးကဲထီၣ်နီၤ မၤသၢထံလံထံနီၤ အဝဲကဲဒၣ်လၢ 9 နၣ်ရံၣ်ဒီး 10 နၣ်ရံၣ် အဝဲအစှၤဖဲနီၤနီၤ ဆဲးလီၤနီၤ ကွဲးဒၣ်လၢကီၢ်ကၠးသၢဒီး အဝဲဝ့ၢ်ရီနီၤ ဝ့ၢ်ရီနီၤ ဝ့ၢ်ရီဒီးနိၣ်ဖးလဲၢ်အဘၢၣ်စၢၤဖဲနီၤန့ၣ် အဝဲနီၤ မုၢ်ဂၤနီၤ ဆဲးဒီးကဲထီၣ်သၢဝီနီၤ ပယီၤသ့ၣ်ဒၣ်အဂၤလၢ 10 ဘၣ်ထးဒၣ်ခွံဂၤ လၢတၢ်မၤတ့ၢ်နီၤ အဝဲန့ၣ်သ့ၣ်ညါဘၣ်ဖဲနီၤစဲးန့ၣ် အဝဲနံၣ်ခါလၢခါနီၤ လၢနံၤယိာ်နီၤ 25 သီနီၤ ဆဲးဖီထီၣ်ဖဲကဲဂီၤနီၤ ပယီၤသွၣ်ခိဂဲၤထီၣ်လၢဂၤ ကလဲၤလိာ်မီၢ်ဖျၢၣ်သ့ၣ်ညါ အဝဲကဲဆၢမံချံနီၤ အဝဲကဲပယီၤသွၣ်လီၤမးနီၤ အီသးဖျၢၣ်လၢသ့ၣ်ညါဝဲနီၤ လၢနံၤယိာ်နီၤ ဆဲးခးအကၤနီၤ အဂဲၤထီၣ်လၢကၤလၢဂၤလီၤ လၢကၤဝဲနီၤ ဆဲးခးဝဲသ့ၣ်လီၤ အကၤသံဘျဲးသးလၢ ဆဲးဖီလာ်ယၤနီၤ လီၤထံးလၢ ထိဖဲယၤနီၤ မ့ၢ်အကဆးနီၤသ့ၣ်ပယီၤနီၤ ကဲတၢ်ခွဲမူနီၤ ဆါသၢမုၣ်နီၤ အဝဲယၤဒူနီၤနီၤ တၢ်ခွဲမူနီၤ အသ့ၣ်ဖျၢၣ်နံၤဒီးသ့ၣ်နၤဒီး ဆၢဖိဆၢလံၤအိၣ်လၢပၢၤဆံလၢကၤဝဲန့ၣ် လီၤဝဲဘ့ၣ်နီၣ်စဲးနီၤ မ့ၢ်လံကဒၣ်လၢ သဒ့လၢဂုၤဂၤလၢခါလၢ လၢဝဲဒၣ်ဘၣ်ဆၣ်ဝဲဒၣ်လၢတၢ်မၤငါလၢကၤ သ့ၣ်ညါဘၣ်ဖဲထလၢဝဲအသီ 20 နီၤနီၤ ယဲၢ်သီမး ထလၢယဲၢ်သီဖဲအသီ 20 ခါနီၤနီၤ အသီ 20 စဲးလၢဘၣ်ယၤနီၤ 20 လၢနီၤ ဆၢဖိချီဝဲဒၣ် BGF သီလၢဂၤ အဝဲပာ်ကလိာ်သးလၢကဲဒၣ်နဲၣ် ကဲသီခါနဲၣ်ဘ့ၣ်နီၤယၤနီၤ အဝဲအိၣ်တဝီလၢဘူဝါကွံာ်န့ၣ် အဝဲ ဖျၢၣ် ကီၢ်သူလ့ၤသီသ့ၣ်ညါထါ အဝဲကဲ BGF သီဖျၢၣ်သ့ၣ်ညါဝဲမ့ၢ်ဧါ လၢသုအဝဲ ပာ်ကလိာ်သးလၢကဲဝဲဒၣ်သီခါ နဲၣ်ဘ့ၣ်နီၤ အဝဲဂဲၤထၢၣ်ယူၤဝဲသီဖျၢၣ်ဆဲးလီၤဒၣ် ဂဲၤထၢၣ်ယူၤဝဲဖဲနီၤ အခါဘၣ်နီၤ မ့ၢ်ဒံးခးဝဲဒၣ် သီဖျၢၣ်အိၣ်ဃ့ဂၤဃ့ဂၤ မၤဃုသ့ၣ်ညါဝဲ ဖိသၣ်ဘ့ၣ်နီၤယၤ ဂဲၤထၢၣ်ထီၣ်လၢအံၤနီၤ လၢသုဒီးဖျၢၣ်သ့ၣ်ညါဖျၢၣ်ယူၤနၤဘၣ်နီၤ သီဖျၢၣ်ဖိ ဖိဖဲနီၤ ဆၢမၤပသံအသ့ၣ်ညါအံၤန့ၣ် အဝဲနီၤ ဆၢဖိအချီဖိနီၤ ဆၢစ့နီၤ နံၤဝဲဒၣ်သ့ၣ်နၤလၢခူ အသးချံနီၤ သ့ၣ်နၤချံနီၤ အဖျၢၣ် 40 တပၢ်ဝဲဒၣ်ဒီး လဲပံပီၤလံာ်ဖျၢၣ်နီၤ အဝဲဆိဝဲဒၣ်နီၤ အဝဲနီၤ BGF သီနီၤ အဝဲပာ်ကလိာ်သးလၢကဲနဲၣ်ဘ့ၣ်နီၤ အဃိစ့ၢ်နီၤ သီဖျၢၣ်သ့ၣ်တဖၣ်သုဘၣ်သတဲကွၢ်ဒ်န့ၣ် ခါနီၤ BGF နီၤ ကၢဆၢအမံၤမံၤနီၤ ပာ်ကလိာ်သးကဲကမျၢၢ်အိၣ် ကဲသီခါအိၣ် အမ့ၢ်မ့ၢ်နီၤ အဃိစ့ၢ်နီၤ ဆၢဖိချီနီၤ အိၣ်ဒီးသၢသံၣ်သီၣ်ထါနီၤ ဆၢနံၤသ့ၣ်နၤလၢခူ အချံအဖျၢၣ် 40 ဒီးလဲပံပီၤသၢဖျၢၣ်န့ၣ် အဃိစ့ၢ်နီၤ သုဘၣ်သ့ၣ်ညါနီၤ ဖိဟဲလဲၤလိာ် အဝဲဒၣ် အဝဲဖဲနီၤယၤထီၣ်ဝဲသ့ၣ်တဖၣ်နီၤ ဖိဖျၢၣ်ဂဲၤလဲၤကၢဝဲပသ့ၣ်ညါ အဝံတၢ်ဖဲနီၤ တဒ်လၢအဝဲလၢခါနီၤခါ BGF နီၤ ဟဲသ့ၣ်ညါ BGF နီၤ အီထၢၣ်သီနီၤ အီထၢၣ်နံၣ်ဆူသီလၢဝဲဒၣ် မဲၢ်ကၠံငိၣ်နီၤနီၤ အဝဲဒၣ် သုအံၤလံာ်ကဲ BGF သီလီၤဝဲဒၣ် သုလၢဘၣ်လိလံာ်ခး ဝဲကီၢ်သူလ့ၤသီအဝဲ သုဘၣ်လိလံာ်ခးဝဲဒၣ် တၢ်မၤတံၢ်တၢ်မၤငါတၢ်မၤဆီၣ်အီၤအံၤလီၤ သုကဲ BGF သီန့ၣ် သုဘၣ်အိၣ်လၢလီၤခါလီၤ သုဘၣ်အိၣ်ခိးယူၤတဝီ သုဘၣ်ကဲစၢၤဆလၢမုၢ် သုဘၣ်ကဲသံဆလၢမုၢ်ဘ့ၣ်နီၤလီၤ အဝဲကစံးဝဲနီၤ သုအံၤလၢကဲဝဲနီၤ မီၤဆံၣ်သူကဆးမ့ၢ်ဂ့ၤလီၤ မီၤဆံၣ်သူခါဝၤဘၣ်ကဲဝဲ ဆဆါအီၤနီတချီန့ၣ် သုကဲမၤသးမဲာ်သုလီၤ လၢသု BGF သီ ပတဝီစှၤကနီၤနီၤ မ့ၢ်ကဲ BGF သီမၤအီၤလၢနီၤန့ၣ် ဘၣ်န့ၣ်လဲၣ် ခါနီၤ ဆကါဆကဲအီၤ ကဆီကဆါမ့ၢ်အံၤန့ၣ် ဒီးအဃုအီဃာ်အီၤကါနီၤ မ့ၢ်ဝဲလီၤကဲပယီၤသီ အဝဲ BGF သီအီၤ လၢသုနီၤ သုဘၣ်ဆိကမိၣ်စ့ၢ် သုမ့ၢ်ကဲ BGF သီနီၤ သုမၤအီၤဘၣ်လၢကဲးလၢကျဲလီၤနီၤ အခါဘၣ်အဃိနီၤ သုထီၣ်ဆၢမၤလိဖီနီၤ ဆဲးမနီၣ်သုလၢဝဲဒၣ်ဆဲးမ့ၢ်ယါလီၤ BGF သီဟဲသ့ၣ်ညါခါဝဲနီၤ သ့ၣ်ဘၣ်ထဲနီၤလီၤစၢ်အါအီၤနီၤ အခိၣ်ကၠိနီၤ လိၣ်ဘၣ်အဂၤအံၤပၠးအါထီၣ် အခိၣ်ကၠိ ကစံးတဝီဖိဆး တဝီကိးဖျၢၣ်ဒံးလီၤ ယနာ်ကပီၤတီၤအဝဲခဲလၢာ်ခဲလၢာ် လၢလါနါယၤသ့ၣ်ခဲလၢာ်လၢဝဲဒၣ်နွဲၣ်သးကျါ ကစံးဝဲလၢကၢၢ်ခါနီၤနီၤ မ့ၢ်ဝဲလီၤကဲဝဲဒၣ်ပယီၤသီ BGF သီနီၤ ဆဲးမနီၤခဲဒီးဂုၢ်ဆါလါလၢလါဘဲလၢသ့န့ၣ်သ့ဘ့ၣ်နီၤယၤနီၤ လၢသုနီၤ ယဘၣ်သးလီၤပၠးသုထီၣ်ပှဲၤသ့ၣ်တဖၣ်နီၤ ကဲဖျၢၣ်ဖိစီၤဖိနီၤ သုညါသးဖျၢၣ်ဖိစီၤဖိ သုအ့ကဲ BGF သးနီၤ ဖျၢၣ်ပလီၢ်သု သုဘၣ်လိကဲခးဝဲတၢ်မၤငါ တၢ်မၤတ့ၢ် တၢ်မၤဆီၣ်အၢနီၤ နဲၣ်ဝဲဆိနီၤ သုဘၣ်ဂဲၤလီၤ. တုၤလၢနဖိကၠိဖိဖဲနီၤ အဝဲဒၣ် နလဲၤကဲအီၤလဲၤသံဝဲ နကဲအီၤလဲၤဘၣ်ဝဲနီၤ ဖျၢၣ်အီၣ်မၢနၤလီၤ ဖျၢၣ်အံၤမၤကၠူကၠူကၠူနီၤ နဘၣ်လံလီၤ ဖျၢၣ်အံၤမၤ ကဲတၢ်ကဲဒဲး ဆံးအကိာ်နီၤ အိၣ်မၤထွံနဘၣ်ကဲသးလီၤ ဆံးလီၤ ကၠူကၠူကၠူ လံၤလံၤအိုင်ဖျၢၣ်နဘၣ်လံလီၤ ဝဲနီၤ သုဘၣ်သ့ၣ်ညါသးနီၤ အဂ့ၤထီၣ်နီၤမၤအီၤဆိ နသုအ့ကဲ BGF သးနီၤ နသုအ့သ့ၣ်နီၤသ့ၣ်လၢပယီၤမ့ၢ်အီၤလၢဂီၤလီၤ အထူးဆီၣ်နီတမံၤနီၤ ခိၣ်ကၠိနီၤ ယူၤလၢသုဖိသုမါမံသးစံးန့ၣ် သုအ့သ့ၣ်မ့ၢ်သုဘၣ်ထဲးမ့ၢ် သုဖိသုမါမ့ၢ်အိၣ်ဒၣ်မူမ့ၢ်ဖိဃဲမ့ၢ် သုအ့ဘၣ်ထဲးနီၤ လၢခဲအံၤသုစုထီၣ်ခီထီၣ်သုမ့ၢ်ဘျီ သုဖိသုမါဘၣ်ယူၤသးသုနီၤ နးတချီန့ၣ် အဝဲနီၤ မၤဆံသုးလူၤယူၤထူၣ်သုဝဲနီၤ အဝဲမ့ၢ်အီၤလဲၤလူၤယူၤထူၣ်သုလီၤ သုဘၣ်သ့ၣ်ညါနီၤ အဂ့ၤထီၣ်နီၤ ဆူနၢ်ဃီ လၢအိၣ်သ့မၤသံနီၤ အဃိဖးသးလၢ ကအဃိအဃးလၢသုနီၢ်ကစၢ်ကဲလီၤ ဘၣ်သးလီၤပျါန့ၣ် သုအ့ကဲ BGF သးနီၤ သုဘၣ်ကဲခးဝဲသီဖျၢၣ်ကဒဲးဒဲးဧါ သုဘၣ်သ့ၣ်ညါနီၤ သုဘၣ်ကဲထဲးမၤသံသးဖျၢၣ်ဖိစီၤဖိလီၤ အဂ့ၤထီၣ်နီၤကဲဝဲဆိ ဘၣ်သးလီၤပျါသု BGF သးနီၤကဲဝဲဆိနီၤ OK နီၤ လၢနံၤအနီၢ်သဒ့နီၤ အိၣ်နံၣ်ခါသၢခါဘ့ၣ်နီၤလီၤနီၤ သ့ၣ်ညါဘၣ်လၢမုၢ်ဂၤလၢနံၤ ဒီးကဲထီၣ်သၢဝီနီၤ 4 နၣ်ရံၣ်လၢဝီ 9 နၣ်ရံၣ်လၢဝီနီၤ 9 နၣ်ရံၣ် 10 နၣ်ရံၣ်အစှၤနီၤလၢဝီနီၤ သၢဝီနီၤ ပယီၤနီၤသံဝဲဒၣ်အဂၤလၢဆံနီၤ ဘၣ်ထဲးခွံဂၤ အံၤမ့ၢ်လၢလၢနံၤယိ 75 သီနီၤ ပယီၤသွၣ်ခိကဲထီၣ်တကးလၢခိနီၤ ဆါသၢမုၢ် ပယီၤသွၣ်ခိတၢ်ကွဲးမူနီၤ ဖျၢၣ်သံယါထါဝဲနီၤ လၢလိၤဆိမး ဖျၢၣ်ခးဝဲလၢနံၤဒီးအကးနီၤနီၤ ဝဲသံဝဲယီၤနီၤ ကးသံခွါသး ကၢ်ကိးလီၤကျံၤလီၤနီၤ အဝဲလၢခါနီၤ သဒ့လၢဝဲလၢခါနီၤ ဖဲအသီ 20 နီၤနီၤ အဝဲ BGF သီလၢခါ ဝဲတဝီလၢဒီးဘူဝါကွံန့ၣ် ပာ်ကလိာ်သးလၢကဲဝဲဒၣ်နဲနီၤ ဝဲဒၣ်တဆံဘီညါနီၤ မ့ၢ်မ့ၢ်ကဲနဲနီၤ ဝဲထဲးထီၣ်လီၤယဲၢ်ဆဲးလၢဝဲဒၣ်တၢ်မၤငါဆဲးလီၤ လၢဝဲဒၣ်ကတၢၢ်တ့ၢ်စခီဖဲနီၤနီၤ အဝဲဒၣ်ဆၢဖိအချီ ဖျၢၣ်ယူၤနၤဘၣ်ဝဲကဲ BGF ခိၣ်ဆူနီၤနီၤ အဝဲနီၤ အဝဲဆိဝဲဒၣ်ဒီး ဖျၢၣ်စ့နီၤ အဝဲဒၣ်သ့ၣ်နၤလၢခိအချံအဖျၢၣ် 40 အဝံၤတၢ်လၢပံၣ်ပိလံၤဘျၢနီၤ အဝဲနီၤ မလီၤပ့ၤကဲဝဲဒၣ်သီခါတူယၤနီၤ ဘ့ၣ်နီၤလီၤ သဒ့နီၤ အိၣ်ဖှ့နီၢ်စဲးလီၤ မလီၤအါလၢခါအံၤသ့ၣ်ညါအါလီၤနီၤ တၢ်ဘျုးဒီပုၢ်ဝဲၢ်နီၤ တၢ်ကစီၣ်န့ၣ်အိၣ်ဒၣ်ခံခါသၢခါဒံးလီၤနီၤ တနံၤညါဝဲတၢ်ဂ့ၢ်တၢ်ကျိၤလီၤဆီမ့ၢ်အိၣ်ဒီးကတဲအါထီၣ်သုလၢခံတဆီဒီးနီၤ ပှၤလၢဟဲနုာ်လီၤကနၣ်စဲးခံသ့ၣ်တဖၣ် သုနုာ်လီၤကနၣ်ကွၢ်အံၤလၢခီၣ်ထံးမးနီၤ ယကဖုးလီၤအံၤခဲနီၤ တၢ်ဘျုးနီၤ ယွၤဆိၣ်ဂ့ၤသုခဲလၢာ် အဲၣ်သုခဲလၢာ်နီၤ ကွၢ်ထွဲသုတၢ်အိၣ်ဆူၣ်ချ့ bye bye နၤလၢအဂ့ၤ.